အဝဲဒၣ် မတၤလီၤ အဝဲဒၣ်မတၤလီၤ နမၤတဲကးမ့ၢ်ချ့သၢ, နကးတၢ်တချ့ နမၤအၢအါအါယဲန့ၣ် ဒွးဘၣ်ဝဲလဲၣ်. ဒီးနပဲာ်ထံနီၤဖးပၠးကွၢ်မ့ၢ်ကဲန့ၣ် ပမ့ၢ်ကွၢ်လၢအဝဲဒၣ် ဖုကၠီနံၤ ဖုကၠီနံၤ သုးက့နွံ သုးက့နွံ သုးက့ခိၣ်ဖုဖီဒိၣ်သဲးမတၤ မ့ၢ်ဖးကီၢ်ရ့ၣ်ခိၣ်သဲးမတၤ ဖုကၠီနံၤသဲးမတၤ ဒုးအိၣ်ထီၣ်ဝဲဒၣ် အဝဲဒၣ်ဘၣ်ဃးလၢ ဒူသဝီသဲးမတၤ တၢ်ဘံၣ်တၢ်ဘၢအဂီၢ်န့ၣ် မၢလီၤမီၤဆံၣ်သူးလဲၤက့ၤ, မီၤဆံၣ်သူးဟးကရၢကရိက့ၤဒီး အဝဲ ဒီးဖုကၠီနံၤ နာ်က့န့ၣ် အကစၢ်ပာ်ကဲ အဃိန့ၣ် လဲၤကရၢကရိဝဲဒၣ်လၢသဝီတၢ်ဘျီဘျီလၢ တကီဘျီဘျီတၢ်တခါ တၢ်ဂ့ၢ်တခါန့ၣ် အဝဲလၢသဝီဖိသ့ၣ်တဖၣ်န့ၣ် ကမၤစၢၤဝဲအဂီၢ်ဒ်သိးလၢ ကဒီသဒၢလိာ်သးန့ၣ်မ့ၢ် အကဒီသဒၢလိာ်သးအဂီၢ် မ့ၢ်ကခးကီၢ်သူလ့ၤသုးဃီ အမၢပှၤသဝီဖိသ့ၣ်တဖၣ်န့ၣ် ကဒီသဒၢလိာ်သးအဂီၢ်န့ၣ် ကဲနတဲပၠးဝဲဒ်ကၠီကီၢ်သူလ့ၤ နထံၣ်ယၤလဲၣ်. တၢ်တခါန့ၣ်ဒ် ကၠီကီၢ်သူလ့ၤထံၣ်လၢအဝဲဒၣ် အဝဲဒၣ်ဘၣ်ဃးလၢ ဒူသဝီတၢ်ဘံၣ်တၢ်ဘၢ ကၠီကီၢ်သူလ့ၤထံၣ်ယိယိဖိလီၤ. ဘၣ်မနုၤဃိလဲၣ်န့ၣ် ခဲခဲနံၣ်ခီဒ်န့ၣ် စးထီၣ်ဖဲ မင်းအောင်လှိုင် တၢ်အံးက့ၤတၢ်စိတၢ်ကမီၤဘျီဒ်န့ၣ် တၢ်ဃံးတၢ်စံးအိၣ်အါထီၣ်ဒီး တၢ်ဒုးတၢ်ယၤအိၣ်ထီၣ်လၢ ကီၢ်ပယီၤဒီတဘ့ၣ်အပူၤအဃိန့ၣ် လၢဒူသဝီ ကီၢ်ဝဲဒူသဝီပူၤ ကဲသိးလၢပှၤကညီသဝီသ့ၣ်တဖၣ်ဟီဒ်န့ၣ် ကီၢ်သူလ့ၤခိၣ်နၢ်သ့ၣ်တဖၣ် ရဲၣ်ကျဲၤဝဲလၢ သဝီသ့ၣ်တဖၣ်န့ၣ် ကြၢးအိၣ်ဒီးတၢ်ဘံၣ်တၢ်ဘၢ ကြၢးအိၣ်ဒီးကျိဝၣ်တဒိၣ်တဆံးကဲန့ၣ် အဝဲန့ၣ် အဘၣ် အဝဲန့ၣ် ခီပညီကဲလီၤ ကီၢ်သူလ့ၤမ့ၢ်ကဲန့ၣ် ခီပညီဒ်သိးလၢ ခီဖျိလၢတၢ်ဃံးတၢ်စံးထီၣ်အဃိန့ၣ်ဒီး အဝဲဒူသဝီပှၤဟးတမျးတၢ်သဲးမတၤအိၣ်က့ၤ ပှၤဟုၣ်တၢ်အိၣ်က့ၤ ဒီးတမျးသဲးမတၤက အဝဲကတမျးတၢ်သဲးမတၤကဲန့ၣ် ကဒီသဒၢဝဲကဲန့ၣ်လီၤမး ကၠီကီၢ်သူလ့ၤထံၣ်ယိယိဖိကဲန့ၣ်လီၤ. ဒ်သိးလၢအဝဲ တမျးမ့ၢ်ဟဲဒီး သုဝဲသ့ၣ်ဒီသဒၢတမျးကနံၤဘၣ် မ့ၢ်ကဲန့ၣ် ကခးကီၢ်သူလ့ၤသုးသဲးမတၤဒုးမ့ၢ်ဘၣ်နီၤ အမ့ၢ်ဝဲလဲၣ်. အဃိန့ၣ် အဝဲသုဝဲသ့ၣ်ကဒီသဒၢသဝီဒ်သိးလၢသဝီသ့ၣ်တဖၣ်ဒီး သုတမျူးတမျး တၢ်ဟုၣ်တၢ်ဘျၣ်ဒ်သိးလၢ အဝဲသုတကတၢၢ်အါတဂ့ၤအဂီၢ်န့ၣ်ဒီး သုဝဲသ့ၣ် ရဲၣ်ကျဲၤကီၢ်သူလ့ၤခိၣ်နၢ်သ့ၣ်တဖၣ်ရဲၣ်ကျဲၤဝဲလၢ အဝဲဒၣ် ကဒီသဒၢဒူသဝီကဲန့ၣ်လီၤမး ယိယိဖိလီၤမး ကၠီတဲတၢ်န့ၣ် အမ့ၢ်ဝဲလဲၣ် ကၠီကီၢ်သူလ့ၤ ဝဲန့ၣ် ပှၤတနီၤနီၤတဲဝဲလၢ ဝဲန့ၣ် ဘၣ်မနုၤဃိလဲၣ် သဝီဖိသဲးမတၤ ကဘၣ်ကတဲာ်ကတီၤထီၣ်သးဒ်သိးလၢကယါပယီၤအဂီၢ် ကဒွံးပယီၤအဂီၢ်ကဲန့ၣ် အမ့ၢ်ယၤ လၢသဝီဖိဒီး ဆိကမိၣ်လၢကဒွံးပယီၤဒီး အဝဲ တဒွံးပယီၤလဲၣ် ဒွံးပယီၤလၢကဒုးပယီၤအဂီၢ်ကဲန့ၣ်ဒုး တမ့ၢ်ဘၣ်. ဒ်သိးကၠီတဲပၠးသုမုၢ်ကီၢ်န့ၣ်လီၤ. အိၣ်ဒၣ်တၢ်လၢအဝဲတၢ်ဟုၣ်တၢ်ဘျၣ်ကတၢၢ်အဃိန့ၣ်ဒီး ကရၢကရိထီၣ်ဝဲတစဲးတမှဲဒီးမၤဝဲ ကဲန့ၣ်လီၤ ကၠီတဲ မ့ၢ်ဧါ. မ့ၢ်ကဲန့ၣ် အဝဲဒၣ် ကီၢ်သူလ့ၤခိၣ်နၢ်သ့ၣ်တဖၣ်ပှၤတဲဆါလဲကိးဒီး ဒီးဖု GOC နာ်က့ ပှၤတဲဆါလဲကိး အဃိန့ၣ် ပှၤတဲလၢဒုးတၢ်တဘူၣ်ဘၣ် ဒီးအပျံၤတၢ် လီၤမိၢ်လီၤမဲာ် မ့ၢ်အမ့ၢ်ယၤ တၢ်တခါန့ၣ်ဒ်ကၠီကတဲကဲမး အဝဲအမ့ၢ်လီၤ. ဘၣ်မနုၤဃိလဲၣ် အဝဲ နတဲမုၢ်ကီၢ်ကဲလဲၣ် နတဲထံၣ်ဒီး အဝဲအတၢ်န့ၣ် တဲဝဲလၢစုကဝဲၤတလၢပှဲၤဘၣ် မတၤဒုတလၢပှဲၤဘၣ်အဃိန့ၣ် အဒုးတၢ်တဘူၣ်ဒံးဘၣ်မၤကဲန့ၣ် အဒုးတၢ်တဘူၣ်အမ့ၢ်ဧါ အမ့ၢ်လီၤကၠီတဲ ဘၣ်မနုၤဃိလဲၣ် တၢ်လၢ နစုကဝဲၤတလၢပှဲၤဘၣ်ဂ့ၤ အဝဲ နတၢ်လၢတၢ်ပှဲၤတအိၣ်ဒံးဘၣ်ဂ့ၤ ဒီးလၢအဝဲဒၣ် အဝဲကမျၢၢ်တဲဝဲလၢ ဘၣ်ကိၢ်ဘၣ်ဂီၤတၢ်လၢကမျၢၢ်မ့ၢ်ဂ့ၤ နမ့ၢ်ဒုးတၢ် နမ့ၢ်တခးတၢ်ဘၣ် နမ့ၢ်တဒုးတၢ် မ့ၢ်တတြီဆၢဒုၣ်ဒါဘၣ်ဃီဒ်န့ၣ် အခီပညီန့ၣ် နပျံၤတၢ်လီၤမး မ့ၢ်ဧါ. အမ့ၢ်ဝဲပျံၤတၢ်လီၤကၠီတဲ တၢ်န့ၣ်ပှၤပျံၤတၢ် မ့ၢ်ကဲန့ၣ်ပှၤလီၤမိၢ်ဧါ လီၤမိၢ်ဒ်တလီၤမိၢ်တဝၢ်ဘၣ် အဝဲတၢ်မ့ၢ်တၢ် အဝဲ နပျံၤတၢ်မ့ၢ်န့ၣ် နမၤဒုးတၢ်တဘူၣ်နီတကၠိၢ်ဘၣ် နခးတၢ်တဘူၣ်နီတကၠိၢ်ဘၣ် အမ့ၢ်ဧါ ကၠီကီၢ်သူလ့ၤ အမ့ၢ်ဝဲ မ့ၢ်ကဲန့ၣ် ခဲနံၣ်ပှၤတဲဝဲအဂ့ၢ်သီၣ်အါမးနၤ လၢအဝဲဒၣ်န့ၣ်တခါန့ၣ်မး လၢ အဝဲ သုးခိၣ်နၢၤဒါန့ၣ် အဝဲခဲခဲနံၣ် ပှၤတဲလၢဒုးအိၣ်ထီၣ် KTLA ကီၢ်သူလ့ၤသုးမုၢ်ဒိၣ်န့ၣ် အဝဲဒၣ် အတဲဝဲလၢ အဖိအလံၤမ့ၢ်ဂ့ၤ တဲဝဲလၢခွဲးထွဲးတမ့ၢ်ဘၣ် တၢ်န့ၣ် ပှၤထုးထီၣ်က့ၤသုးခိၣ်ကျၢၢ်နၢၤဒါအဃိန့ၣ် အဝဲဒၣ် အဝဲကဘၣ်ဒုးအိၣ်ထီၣ်ကဲန့ၣ် ခွဲးထွဲးတမ့ၢ်ဘၣ် နထံၣ်ကလီၤ ကၠီကီၢ်သူလ့ၤ မ့ၢ် ကၠီကီၢ်သူလ့ၤဒီး ထံၣ်လၢသုးခိၣ်နၢၤဒါဒီး မ့ၢ်ပှၤကညီလၢ အဲၣ်ပှၤကလုာ် ဒီးဂုာ်ကျဲးစၢး ဒီးအဲၣ်ဒိးဖံးအဲၣ်ဒိးမၤ လၢအပှၤကလုာ်အဂီၢ် ဟူးဂဲၤ ဆိၣ်ကတၢၢ် ဒီးဂုာ်ကျဲးစၢးတၢ်ဆိၣ်ကတၢၢ်လီၤ. မ့ၢ်ပှၤကညီလၢအဂ့ၤတဂၤလီၤ. ဘၣ်မနုၤအဃိလဲၣ်န့ၣ် ပှၤထုးထီၣ်က့ၤအီၤမ့ၢ်ဂ့ၤ, ပှၤတၢၢ်က့ၤအီၤမ့ၢ်ဂ့ၤ, ပှၤတတၢၢ်က့ၤအီၤဘၣ်မ့ၢ်ဂ့ၤ, အန့ၣ်ကၠီတဲလၢ နမ့ၢ်ကရၢကရိသး နမ့ၢ်ဖီၣ်စုကဝဲၤဒီး အခီပညီန့ၣ် နခွဲးထွဲလီၤမး ကၠီတဲ, အတၢ်စံးဆၢဝဲန့ၣ်လီၤ ခွဲးထွဲလီၤ ကၠီတဲ. မ့ၢ်ဝဲလၢကၠီကီၢ်သူလ့ၤ ပှၤထုးထီၣ်, ပှၤထုးထီၣ်အဘျီဒီး အဝဲမၤဘၣ်နီၢ်ကၠိၣ်ဘၣ် ကရၢကရိထီၣ်သးလၢအဂၤဒီးမၤဝဲ, ကၠီတဲနၤဝံၤလံ, တၢ်လၢပှၤထုးထီၣ်နၤဂ့ၤ, ပှၤတထုးထီၣ်နၤဘၣ်ဂ့ၤ, နကရၢကရိထီၣ်ဘျီဒီး နမၤလီၤဆီသးတဖုယံာ်ကဲန့ၣ် အခီပညီခွဲးထွဲလီၤ ကၠီတဲ, တၢ်ဝဲန့ၣ် တၢ်စံးဆၢတၢ်ဝဲန့ၣ်လီၤ. မ့ၢ်ဧါ, မ့ၢ်မ့ၢ်မ့ၢ်, ကဲ, မ့ၢ်ကဲန့ၣ် အဝဲဒၣ် ပကတဲလၢ IKO, IKO အဝဲကရၢခိၣ်ဖုကနဲမံၤန့ၣ်မး, ကရၢခိၣ်ဖုကနဲမံၤန့ၣ် အဝဲ ပှၤကိးလၢ IKO ကရၢခိၣ်ဖုကနဲမံၤ တဘျီတဲလီၤတၢ်န့ၣ် တဲဝဲဒၣ်လၢ အဝဲဒၣ် အဝဲမၢ ကီၢ်သူလ့ၤ KNU ကရၢမိၢ်ပှၢ် ဖျဲးသံယံာ် NCA အဝဲ NCA န့ၣ်မး, အဃိန့ၣ် မၢဖျဲးသံယံာ် တၢ်တခါန့ၣ်မ့ၢ် နထံၣ်လၢအရ့ဒိၣ်ယၤ နထံၣ်ယဲလဲၣ်, ကၠီကီၢ်သူလ့ၤ, ကၠီကီၢ်သူလ့ၤဒုးထံၣ်, ကၠီကီၢ်သူလ့ၤတနၢ်ပၢၢ်ဘၣ်တၢ်န့ၣ် နာ်က့ ကၠီကီၢ်သူလ့ၤထံၣ်လၢ နကဖျဲးသံက့ၤ NCA က့ၤ ကၠီကီၢ်သူလ့ၤတထံၣ်လၢအရ့ဒိၣ်ဘၣ်တၢ်တခါန့ၣ်, ပယီၤမ့ၢ်ယါနၤဒီး နကဘၣ်ယါလီၤ, နကဘၣ်ဖျဲးသံက့ၤလၢတရားဝင်မတၤဒုးဝံၤယဲန့ၣ် နထံၣ်ကလီၤ ကၠီကီၢ်သူလ့ၤ, အတရားဝင် တရားတဝင်တခါ တၢ်ခါန့ၣ် ကၠီကီၢ်သူလ့ၤထံၣ်လၢအရ့ဒိၣ်နီတမံၤ, အဝဲကဘၣ်ဖျဲးသံမတၤဒုးသံ ကၠီကီၢ်သူလ့ၤထံၣ်လၢ တလိၣ်ဖျဲးသံဘၣ်, ဘၣ်မတၤလဲၣ် အဝဲ ဖု GOC ဖုကၠီနံၤတဲဝဲလၢ အဝဲဒၣ် NCA မ့ၢ်ဟးဂီၤဒီး တဘၣ်မ့ၢ်လၢ KNU မၤဟးဂီၤဝဲဘၣ်ဒီး, အဃိန့ၣ်တဖျဲးသံဘၣ်ဂ့ၤ, တဘၣ်နီတမံၤဘၣ်, လီၤဆီအိၣ်နီတမံၤလၢကၠီကီၢ်သူလ့ၤတၢ်ထံၣ်တဂၤအဂီၢ်န့ၣ်, ဖျဲးသံဂ့ၤ NCA န့ၣ် ရ့တဒိၣ်ဘၣ်, ကၠီကီၢ်သူလ့ၤထံၣ်ကဲန့ၣ်လီၤ. မ့ၢ်ကဲန့ၣ် အဂၤတမံၤမး ကၠီကီၢ်သူလ့ၤ နထံၣ်ကလဲၣ် ဘၣ်ဃးလၢအဝဲဒၣ် အဝဲဒၣ် ကီၢ်သူလ့ၤသုးသ့ၣ်တဖၣ်အံၤန့ၣ် အဝဲကပာ်ဖှိၣ်ထီၣ်က့ၤသးအဂီၢ်, အဃိန့ၣ် တၢ်လၢအလိၣ်သ့ၣ်တဖၣ်န့ၣ် လိၣ်မတၤဒ်လဲၣ် ထုးဖှိၣ်ဝၣ်ဖှိၣ်သးတန့ၢ်ဒံးဘၣ်န့ၣ်, ထုးဖှိၣ်ဝၣ်ဖှိၣ်သးတန့ၢ်ဒံးဘၣ်ယဲန့ၣ်ဧါ နအဲၣ်ဒိးတဲကဲလဲၣ် ထုးဖှိၣ်ဝၣ်ဖှိၣ်သးတန့ၢ် မတၤတဂၤလၢအဘၣ်မူဘၣ်ဒါလၢ ကဘၣ်ရဲၣ်ကျဲၤဝဲဒၣ်လၢ အဝဲ ကီၢ်သူလ့ၤသုးသ့ၣ်တဖၣ်အံၤ ကက့ၤအိၣ်တဖုဃီန့ၣ်, အဝဲန့ၣ်ကီၢ်သူလ့ၤသုးကက့ၤအိၣ်က့ၤတဖုဃီအဂီၢ်န့ၣ် ကၠီကီၢ်သူလ့ၤသ့ၣ်ညါကဲလီၤမး, ပှၤလၢအဘၣ်မူဘၣ်ဒါဒိၣ်ကတၢၢ်ဒုးအိၣ်ဝဲဒၣ်ဖု Roger Khin တဂၤဒီး အဖုကၠီနံၤယၤ ဘၣ်ဃးလၢအဝဲတၢ်ဘံၣ်တၢ်ဘၢဒီသဒၢဝဲၤကျိၤတပၤန့ၣ်, ဒီးအဝဲအသုဝဲသ့ၣ်မူဒါဒိၣ်ကတၢၢ်လီၤဒီး, အဝဲမ့ၢ်တထုးဖှိၣ်ဘၣ်ဒီးကဲထီၣ်ဝဲဒီး, အဝဲမ့ၢ်တထုးဖှိၣ် အဝဲမ့ၢ်တမၤဝဲဒၣ်ဘၣ်ဘျီကဲ အဝဲဖှိၣ်ထီၣ်န့ၢ်ဝဲလဲၣ်. နာ်က့ပှၤအိးထီၣ်ဒီးအဝဲဒၣ် အ committee ဖိတခါယမ့ၢ်ယၤလၢအပူၤကွံာ်န့ၣ်, အမ့ၢ်ပှၤအိးထီၣ်မံၤတခါကိးဝဲမံၤကဲလဲၣ်. ကၠီကီၢ်သူလ့ၤကိးတဘၣ်ယံၤဘၣ် အဝဲဒၣ်ကမ့ၢ် အဝဲဒၣ် ကိးတဘၣ်ဘၣ် နာ်က့ဟီဒီး အဝဲ committee ခါန့ၣ် ကြၢးပှၤက့ၤမၤဘၣ်ထီၣ်က့ၤဝဲမ့ၢ်ဧါ, ဒီးကြၢးက့ၤမၤဘၣ်ထီၣ်က့ၤမး နံၣ်လါပှဲၤပှဲၤ နထုးဖှိၣ်တန့ၢ် နအိၣ်ဘှ့ၣ်ပြ့ၤကဲန့ၣ် ပှၤကဲကရၢခိၣ်လၢညါန့ၣ် ဘၣ်ယၤ committee တခါန့ၣ် ဖု GOC လီၤမ့ၢ်ယၤ ဖုကၠီနံၤလီၤမ့ၢ်ယၤ, ပှၤတဲဝဲဒ်ပှၤတဲဝဲဖုကၠီနံၤ, ဖုကၠီနံၤဒီးမ့ၢ်ကဲန့ၣ် ပှၤထီၣ်တၢ်အိၣ်ဖှိၣ်ဒီး ဖုကၠီနံၤ ကိးတၢ်အိၣ်ဖှိၣ်ပှၤဟဲယၤ တၢ်န့ၣ် ဘၣ်ဒီးပှၤတဟဲအါဘၣ် ကိးမုၢ်ဂၤနီၢ်မုၢ် PC တဟဲကိး, အဝဲ DKBA ဒီး ဟဲတဘျီဘျီ တဟဲတဘျီဘျီ, ဒီးပှၤနၢ်လိၤကတၢၢ်ဟီဒုးအိၣ်ဝဲဒၣ် BGF တဒူၣ်န့ၣ် မ့မ့ၢ် BGF ဒုးထီၣ်တၢ်အိၣ်ဖှိၣ်မးမးလီၤ. ဒီးကရၢခါန့ၣ် ဘှ့ၣ်ပြ့ၤဝဲတနၢ်ဟူနီတစိၢ်လၢၤမး, တၢ်ရိဖှိၣ် ဖီၣ်စုကဝဲၤ ကညီရိဖှိၣ်စုကဝဲၤ group တခါန့ၣ်, တၢ်ခါန့ၣ် ကြၢးမၤဖှိၣ်ထီၣ်က့ၤမ့ၢ်ဝံၤဘျီဒုဒီး ပကတဲဖု Roger Khin ဒီးဖု GOC သ့ၣ်မး ကြၢးထုးဖှိၣ်ဝၣ်ဖှိၣ်က့ၤလၢအချ့တၢ်ခါန့ၣ်, နထံၣ်ယဲလီၤ ကၠီကီၢ်သူလ့ၤ, ယထံၣ်လၢ ယတၢ်ဂ့ၢ်မိၢ်ပှၢ်န့ၣ် တၢ်ဝဲန့ၣ်လီၤ. ကြၢးလၢအဝဲကၠီကီၢ်သူလ့ၤထံၣ်လၢရ့ဒိၣ်ကတၢၢ်တခါန့ၣ် ဘၣ်ဃးလၢကညီသုးသ့ၣ်တဖၣ်ဒ်ကဘၣ်ပာ်ဖှိၣ်သးလီၤ. ဝဲကၠီကီၢ်သူလ့ၤ နတဲဒၣ်န့ၣ်မ့ၢ် လၢညါန့ၣ် ယထံၣ် နတဲဆါ DKBA နတဲဆါ BGF နတဲဆါ အဝဲ P IPC မုၢ်ဂၤနီၢ်မုၣ်ဖှဲး ဖါတံၢ်စတံ ဘီဘုခ့ တဲမတၤ နတဲဆါမးမးန့ၣ် အခီပညီယဲလဲၣ် ကၠီကီၢ်သူလ့ၤ မ့ၢ် ကၠီကီၢ်သူလ့ၤတဲဆါ PC တဲဆါ DKBA တဲဆါ BGF န့ၣ် ဒ်သိးလၢပှၤသ့ၣ်တဖၣ်န့ၣ် ကပာ်ဖှိၣ်ထီၣ်သးအဂီၢ်လီၤ. ကၠီကီၢ်သူလ့ၤတဲဟးဂီၤဟးဂီၤတၢ်တမ့ၢ်ဘၣ်. ကၠီကီၢ်သူလ့ၤလီၤကီဒ်သိးလၢ ကဘၣ်က့ၤအိၣ်ဖှိၣ်က့ၤလၢ ကီၢ်သူလ့ၤ KNU အဝဲ ပဒိၣ်တဖုဃီန့ၣ် ကကဲထီၣ်ဘၣ်န့ၣ် ကၠီတဲဆါသုဝဲန့ၣ်လီၤ. အမ့ၢ်ယဲန့ၣ် နတၢ်န့ၣ် အဝဲဒၣ် နတၢ်ကမူၤကမၣ်အိၣ်ယၤ ကၠီကီၢ်သူလ့ၤ ဒီးတၢ်ကမူၤကမၣ်အိၣ်နီတမံၤဝဲလဲၣ်. တၢ်ဃူတၢ်ဖိးအကျဲဒီး နကဘၣ်တဲလီၤဒီး နမၤနသ့လၢတဲဒီး နကဘၣ်တဲဒီး မ့ၢ်ကဲန့ၣ်ဂ့ၤ ဒီးလၢအဂၤမနုၤတအိၣ်လဲၣ် တၢ်သံကွၢ် ဒီးကွၢ်လၢနၤန့ၣ် နသံကွၢ်မတၤလဲၣ် ကၠီတနီၣ်လၢၤယၤ သုသံကွၢ်ဒၣ်အဂၤအါဒီး အိၣ်ဒီဒူၣ်ဒီထၢတိၢ်နီၣ်ဃာ်လၢ ခိၣ်နူာ်လၢသဝီညါအံၤလီၤ.